နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်, ပှၤဆှၢဃီၤတၢ်မၤစၢၤန့ၣ် အိၣ်ဝဲဒၣ်ခံဒူၣ်, လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့လၢ bank account ပူၤ, ဆှၢဃီၤဝဲဒၣ်ခဲလၢာ်န့ၣ် 17317 ဘး ဒီးအစတၣ် 50, 17317 ဘး ဒီးအစတၣ် 50, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံဂၤ, တိခိၣ်တဂၤန့ၣ် ကိးဝဲဒၣ်အမံၤလၢ PP Esther Pray, ဒီးအပှၤဟံၣ်ဖိဃီဖိ မၤစၢၤဝဲဒၣ်ယဲၢ်ပီၢ်, ယဲၢ်ပီၢ်လၢအဝဲအီစထြ့လယါစ့, ဒီးခံဂၤတဂၤန့ၣ် PP Monica မၤစၢၤဝဲဒၣ်ခံပီၢ် 50, အဝဲ PP ခံဂၤအံၤန့ၣ် အိၣ်ဝဲဒၣ်လၢ Western Australia, လၢ Perth လၢကီၢ်အီစထြ့လယါ, ဒီးအစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, စ့သ့ၣ်တဖၣ်အံၤန့ၣ် အဝဲ PP Esther Pray န့ၣ် မၤစၢၤဝဲဒၣ်ထးဝါအပှ့ၤ, ထးဝါဒုးခိၣ် လၢအဝဲဒၣ် တၢ်ကသူၣ်ထီၣ်ဝဲဒၣ်တၢ်ဆါဟံၣ် လၢအဝဲတံၤသကိး Karen စိပာ်ဖျါထီၣ်ဝဲဒၣ်န့ၣ် မၤစၢၤဝဲဒၣ်ထးဝါပှ့ၤန့ၣ် 10000 ဘးလၢစ့ယိၤ, မ့မ့ၢ်လၢ PP Monica န့ၣ် အဝဲမၤစၢၤဝဲဒၣ်ဟံၣ်ထူၣ်ပှ့ၤန့ၣ် 45000 ဘး, အဃိသတးဒီးန့ၣ်ဒီး အစ့န့ၣ် ပာ်ဖှိၣ်လၢမၤစၢၤတၢ်ထးဝါ ဒီးအဝဲဒၣ်ဟံၣ်ထူၣ်ခဲလၢာ်န့ၣ် 145,000, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 28015 ဘးဒီးအစတၣ် 50 န့ၣ် အဝဲမၤစၢၤဝဲဒၣ်ဘၣ်အလဲ ဒီးအဝဲဒၣ် အဟ့ၣ်လီၤယၤစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် PP Esther Pray ဒီးပှၤဟံၣ်ဖိဃီဖိ, ဝံၤဘျီန့ၣ်ဒီး PP Monica အိၣ်ဝဲဒၣ်လၢ Western Australia လၢ Perth လၢကီၢ်အီစထြ့လယါ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤ, တၢ်တဂၤအံၤ အဝဲဆှၢဃီၤဝဲဒၣ်စ့ 108083 ဘး ဒီး 6 စတၣ်, 6 စတၣ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 1083 ဘး, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ဖုလါဝါန့ၣ် မၤစၢၤ 50, တၢ်တခါအံၤန့ၣ်လၢအမဲရကၤစ့, ဝံၤဘျီန့ၣ် ဖံလၢၢ်ထူမၤစၢၤ 50, ဖံမၣ်နူၣ်မၤစၢၤ 50, ကၠီလၢပှဲၤဖံမၤစၢၤ 50, ဝံၤဘျီန့ၣ် ညၣ်ဃ့, ညၣ်ဃ့ဝံသးစူၤ, ညၣ်ဃ့မၤစၢၤဝဲဒၣ် 20, ဝံၤဘျီန့ၣ် ဖုမီၤတီမၤစၢၤ 40, စိအီၤမၤစၢၤ 20, ဖံမၣ်ပူၣ်မၤစၢၤဝဲဒၣ် 20, ကၠီပှၢ် 20, ခဲလၢာ်န့ၣ် ပာ်ဖှိၣ်န့ၣ်န့ၢ်ဝဲဒၣ် 3020 လၢ US အစ့, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ် Harry လၢကသူဝဲဒၣ် လၢအတၢ်လိၣ်တခါခါ, တၢ်အီၣ်တၢ်အီလၢပှၤသုးဖိဂီၢ်မ့ၢ်ဂ့ၤ, မိၤထူမိၤခွးမ့ၢ်ဂ့ၤ, တဘျုးစဲးသၣ်မ့ၢ်ဂ့ၤ တဲဝဲဒၣ်ဒ်န့ၣ်, ခဲလၢာ်န့ၣ် 7883 ဘး, မၤစၢၤဝဲဒၣ်သုးခိၣ် Harry တၢ်အီၣ်တၢ်အီသ့ၣ်တဖၣ်အပှ့ၤန့ၣ် 7883 ဘး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤဝဲဒၣ် ပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဒီပုၢ်ဒီဝဲၢ် စှၤဒံစှၤဂၤ ပာ်ဖှိၣ်ထီၣ်သး အိၣ်ဝဲဒၣ်တၢ်လီၢ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပှၤမၤစၢၤတၢ်ထဲခံဒူၣ်လီၤ လၢအဝဲမဟါဒီးတနံၤညါအံၤ ဆှၢဃီၤဝဲဒၣ်လၢမဟါန့ၣ်တဒူၣ်ဒီး အဝဲတနံၤညါအံၤန့ၣ်တဒူၣ် အဃိသတးန့ၣ်ဒီး ယပာ်ဖှိၣ်န့ၢ်က့ၤအီၤ အဝဲဒၣ်တဘျီဃီလၢတၢ်တနံၤညါအံၤ နမၤဟဲဃီၤတဒူၣ်ပာ်ဖျါထီၣ်ဟဲဃီၤတနံၤတဒူၣ်တနံၤတဒူၣ် ယကနၣ်ဘၣ်ဒီးတကဲးတဝၢ်ဘၣ်. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုကိးဒံကိးဂၤဒိၣ်မးန့ၣ်လီၤ. လၢသုတၢ်အဲၣ်ဘၣ် ပှၤကလုာ် သုးမုၢ်သံၣ်ဘိသ့ၣ်တဖၣ် အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဘၣ်သုကိးဒံကိးဂၤဒိၣ်မးန့ၣ်လီၤ. မၤကတၢၢ်က့ၤတၢ်ပာ်ဖျါထဲအံၤလီၤ. တၢ်ဘျုး.